ဂီၤလၢအဂ့ၤ, ထံဖိကီၢ်ဖိကမျၢၢ်, ဂီၤလၢအဂ့ၤ, ဂီၤလၢအဂ့ၤ, ဟဲက့ၤကဒါအသီတဂီၤလံ. အဃိန့ၣ် တနံၤညါန့ၣ် ယအဲၣ်ဒိးပဲာ်ထံနီၤဖးဝဲဒၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ဘၣ်ဃးလၢသုးက့တၢတၢ်ဂ့ၢ်ကီ, အဘၣ်မနုၤလဲၣ် အပူၤကွံာ်လၢညါန့ၣ် ပပဲာ်ထံနီၤဖးဝဲန့ၣ် ဘၣ်ဃးလၢသုးက့လွံၢ်, သုးက့လွံၢ်တကပၤန့ၣ် အဝဲတၢ်သဘံၣ်သဘုၣ် အဝဲဒၣ်ပပဲာ်ထံနီၤဖးအါလံအဃိသတးန့ၣ် ပကပဲာ်ထံနီၤဖးကဒါလၢသုးက့တၢ, သုးက့တၢတကပၤ တၢ်ဂ့ၢ်ကီဒီးတၢ်သဘံၣ်သဘုၣ်, ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ဖုဘံၣ်, ဖုဘံၣ်ဒီးတၢ်မၤတ့ၢ် အဝဲသ့ၣ်ခံဒူၣ်ဘၢၣ်စၢၤန့ၣ် အဝဲတၢ်ဂ့ၢ်ကီ ပကပဲာ်ထံနီၤဖး, ပကရှဲသကိးအဂ့ၢ်အကျိၤ တနံၤညါအံၤနီၤ. အဘၣ်မနုၤလဲၣ်န့ၣ် ပမ့ၢ်ဘၣ်က့ၤကွၢ်က့ၤန့ၣ် အဝဲသ့ၣ်ခံဒူၣ်နာ်က့ၤန့ၣ် မ့ၢ်ဒၣ် တၢ်ဘူၣ်တၢ်ဘါန့ၣ် အလီၤဂာ်လိာ်သးလီၤ. အဝဲသ့ၣ်ခံဒူၣ်န့ၣ်မ့ၢ်ဒၣ် ပှၤသုးက့တၢ, အဝဲဒၣ် ပှၤသုးက့တၢခဲလၢာ်လီၤ. အဝဲဒၣ်ဖုဘံၣ်နာ်က့ၤ ပှၤသုးက့တၢလီၤ. အဝဲဒၣ် ဖုစီၤမ့ၢ်ထွဲနာ်က့ၤ ပှၤသုးက့တၢလီၤ. အဃိန့ၣ် လၢအဝဲသ့ၣ်ခံဒူၣ်ဘၢၣ်စၢၤန့ၣ် အဝဲဒၣ်တၢ်သဘံၣ်သဘုၣ်ကဲထီၣ်ဝဲန့ၣ်န့ၣ် ယကဟဲရှဲပၠးသု, တၢ်ဂ့ၢ်တၢ်ကျိၤန့ၣ် အဝဲယကဟဲတဲ, ဒီးယကဟဲတဲဒီးပဲာ်ထံနီၤဖးက့ၤသု, ဘၣ်ဃးဒီးတၢ်ဂ့ၢ်တခါန့ၣ်, တၢ်ဂ့ၢ်န့ၣ်ဒ်အံၤ, တၢ်ဂ့ၢ်တၢ်ကျိၤန့ၣ် အဝဲလဲၤသးဒ်အံၤ, အဝဲဘၣ်ထွဲဘၣ်ဃးလၢဖုဘံၣ်အီၤဒ်န့ၣ် အဝဲပကတဲဒ်လဲၣ်, ဖုဘံၣ်အီၤဒ်န့ၣ် အဝဲအကဲအီၣ်သုး, အကဲအီၣ်သုးဘၣ်ဆၣ်နာ်က့ၤဒီး အဝဲတအိၣ်လၢသုးအလီၢ်အကျဲဘၣ်. ဖုဘံၣ်န့ၣ် အဝဲအကမၣ်သးဖဲန့ၣ်တကွဲး, တၢ်လၢပကဲအီၣ်သုးန့ၣ် ပကဘၣ်အိၣ်လၢသုးအလီၢ်အကျဲလီၤ. ပကဲအီၣ်သုး ပဖီၣ်ကျိန့ၣ် ပမ့ၢ်လဲၤအိၣ်လၢတၢ်ဘူၣ်တၢ်ဘါအလီၢ်ဘိဒ်န့ၣ် အတလီၤယူးယီၣ်ပာ်ကဲလၢၤဘၣ်. အလီၤဂာ်ကၢ်သိးဒီး အဝဲဒၣ်အကဲထီၣ်က့ၤတၢ်တံာ်တာ်လၢထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်, အဘၣ်မနုၤလဲၣ် တၢ်လၢတၢ်ဘူၣ်တၢ်ဘါအလီၢ်န့ၣ် ပှၤကဘၣ်လဲၤဘူၣ်လဲၤဘါတၢ် မ့ၢ်ဧါ, ပှၤကဘၣ်လဲၤမၤဂ့ၤမၤဝါတၢ် ပှၤကဘၣ်လဲၤ အဝဲဒၣ်ပာ်စီဆှံပှၤသး မ့ၢ်ဧါ. ပမ့ၢ်လဲၤကၠီၤလၢကျိလၢဝါ ပမ့ၢ်လဲၤအိၣ်ခိးဆၢထၢၣ်တဂၤတဂၤဒ်သိးပှၤ အဝဲဒၣ်မဲာ်သၣ်မုာ်ယုၢ်တီၢ်ပြံကလာ် ဆၢထၢၣ်ကွၢ်စူၣ်လီၤတၢ်တဂၤတဂၤလၢသုးလၢအဝဲဒၣ် လၢ uniform လၢကျိလၢမနုၤမတၤ အဝဲန့ၣ် အတဖျါဃံဖျါလၤဘၣ်. တၢ်လၢတၢ်ဘူၣ်တၢ်ဘါအလီၢ်န့ၣ် ပကဘၣ်ပာ်စီဆှံအီၤ တၢ်ဘူၣ်တၢ်ဘါအလီၢ်န့ၣ် ကဘၣ်မ့ၢ်ဝဲဒၣ် ပှၤကဘၣ်လဲၤဘူၣ်လဲၤဘါတၢ်လီၤ. သုး အဝဲဒၣ်သုးဖိသံၣ်ဖိ လ့ၤတက့ၤ တဘၣ်လဲၤအိၣ်လၢတၢ်ဘူၣ်တၢ်ဘါအလီၢ်ဘၣ်. ဒီးတဘၣ်ကၤထီၣ် uniform ဒီးကဘၣ်ဖီၣ်ဃာ်ကျိဒီးကဘၣ် ဆၢထၢၣ်တဂၤတဂၤဒ်သိး အဝဲဒၣ် ပကတဲဒ်လဲၣ် ကၢ်သိးပှၤကဟဲအီၣ်ဃုာ်တၢ်လၢ အဝဲဒၣ်တၢ်ဘူၣ်တၢ်ဘါအလီၢ် ဆၢထၢၣ်မုာ်ယုၢ် ဆၢထၢၣ်တဂၤတဂၤန့ၣ် အဝဲန့ၣ် တမ့ၢ်တၢ်လၢအကြၢးဘၣ်ဘၣ်နီၤ. အဃိန့ၣ် ပကဘၣ်ပာ်ကဲတၢ်ဘူၣ်တၢ်ဘါအလီၢ်န့ၣ်နီၤ. အဃိန့ၣ် ပမ့ၢ်ကွၢ်အံၤလၢသုးက့တၢတကပၤန့ၣ် အဝဲပာ်ဖျါထီၣ်က့ၤအီၤဒ်န့ၣ် ယက့ၤကနၣ်က့ၤလၢပှၤ interview န့ၣ် သုးက့တၢ အဝဲဒၣ်တံဒါ, တံဒါ အကိးမံၤလၢတံဒါဂၤန့ၣ် အဝဲတဲဝဲဒၣ်အီၤဒ်န့ၣ် အဘၣ်လီၤ. ယကနၣ်န့ၣ် အတကမၣ်က့ဘၣ်. အဝဲတဲန့ၣ် အမ့ၢ်လီၤ တၢ်လၢသုးန့ၣ် တဘၣ်အိၣ်လၢတၢ်ဘူၣ်တၢ်ဘါအလီၢ်ဘၣ်. သုးမ့ၢ်အိၣ်လၢတၢ်ဘူၣ်တၢ်ဘါအလီၢ်ဝဲန့ၣ် သုးန့ၣ် အဝဲတလီၤယူးယီၣ်ပာ်ကဲလၢၤဘၣ်. ဒီးပှၤလၢအလဲၤဘူၣ်လဲၤဘါတၢ်သ့ၣ်တဖၣ်စ့ၢ်ကီး ကကဲထီၣ်က့ၤတၢ်တံာ်တာ်လၢအဝဲသ့ၣ်အဂီၢ်. အဃိသတးန့ၣ် အဘၣ်မနုၤလဲၣ် ပဘၣ်က့ၤဆိကမိၣ်က့ၤမ့ၢ်ထံမ့ၢ်ဧါ. အဝဲပက့ၤကွၢ်ကဒါအံၤလၢ ထံကီၢ်တဘ့ၣ်ဘၣ်တဘ့ၣ်န့ၣ် အဝဲဒၣ် သုးန့ၣ် အတလဲၤအိၣ်လၢတၢ်ဘူၣ်တၢ်ဘါအလီၢ်နီတဒူၣ်ဘၣ်. သုးန့ၣ် အဝဲသ့ၣ်အိၣ်လၢသုးစခါလီၤ, အိၣ်လၢသုးအလီၢ်အကျဲလီၤ. တၢ်ဘူၣ်တၢ်ဘါန့ၣ် အဝဲသ့ၣ်မၤဝဲလီၤဆီဆီလီၤ. တၢ်ဘူၣ်တၢ်ဘါန့ၣ် ကဘၣ်မ့ၢ်တၢ်ဘူၣ်တၢ်ဘါအလီၢ်လီၤ. သုးန့ၣ် ကဘၣ်မ့ၢ်သုးအလီၢ်အကျဲလီၤ. အဃိန့ၣ် ယက့ၤကနၣ်အံၤလၢ တံဒါပှၤ interview တံဒါန့ၣ် တံဒါတဲဝဲဒၣ်န့ၣ် အဘၣ်လီၤ, အတကမၣ်ဘၣ်. ဒီးပမ့ၢ်ကွၢ်အံၤလၢ အဝဲဒၣ်ဖုဘံၣ်တကပၤ, ဖုဘံၣ်တကပၤန့ၣ် အဝဲယအဲၣ်ဒိးတဲဒ် တၢ်လၢပှၤတဲနၤတမံၤဂ့ၤတမံၤဂ့ၤန့ၣ် အဝဲ နတဘၣ်ဃ့စဲးခီပှၤညီတဂ့ၤ. တၢ်လၢနကဲသုးခိၣ်တဂၤန့ၣ် နတဘၣ်ကတိၤတၢ်ဒ်သိးပှၤဖိသၣ်မုၢ်ဆ့ၣ်မုၢ်ဂီၤဘၣ်. နမၤဒ်သိးပှၤဖိသၣ်ဟးခးအီၣ်ဂီၤလံၤလၢ လၢပှၤဟံၣ်ကီၢ်ထဲး ပှၤတဲကဒံတဲကဒါ ပှံၢ်ထီၣ်ဒၣ် ပှံၢ်ထီၣ်ဒၣ်ဝဲန့ၣ် က အဝဲဒၣ်ကဃ့ဘူၣ်ပှၤညီ မ့ၢ်ကတီပှၤညီမနုၤမတၤ တၢ်ဝဲန့ၣ်တမ့ၢ်တၢ်လၢအကြၢးဘၣ်ဘၣ်. အဃိန့ၣ် ဖုဘံၣ်န့ၣ် အဝဲတကြၢးလၢ ကဘၣ်ဃ့စဲးခီပှၤညီဘၣ်. ဖုဘံၣ်န့ၣ် အဝဲအဃ့စဲးခီပှၤညီန့ၣ် အဝဲအကမၣ်, တၢ်တခါန့ၣ် အကမၣ်ဖးဒိၣ်ညါ. တၢ်လၢပကဲသုးခိၣ်တဂၤန့ၣ် ပကဘၣ်ကတိၤတၢ်လီၤဂာ်သုးခိၣ်လီၤ. ပမ့ၢ်ကတိၤတၢ်ဒ်သိးပှၤဖိသၣ်န့ၣ် အဝဲ ပှၤတလီၤ ပှၤတယူးယီၣ်ပာ်ကဲပှၤလၢၤဘၣ်, အဖျါလီၤကသးကန့ၣ်. အဃိန့ၣ်ဒီး လၢအဝဲသ့ၣ်ခံဒူၣ်ဘၢၣ်စၢၤန့ၣ် တၢ်ဂ့ၢ်ကီန့ၣ် အဝဲဘၣ်ဃးလၢတၢ်ဘူၣ်တၢ်ဘါတကပၤ, ပမ့ၢ်ဘၣ်တဲန့ၣ် အဝဲလဲၤသးလၢတၢ်ဘူၣ်တၢ်ဘါတကပၤလံ. အနီၢ်ကီၢ်ကီၢ်န့ၣ် တၢ်လၢဖုဘံၣ်န့ၣ် အဝဲ အမ့ၢ်အဲၣ်ဒိးမၤတၢ်ဘူၣ်တၢ်ဘါန့ၣ် တလိၣ်ကး uniform ဘၣ်, တလိၣ်ဖီၣ်ကျိဘၣ်. အမ့ၢ်အဲၣ်ဒိးမၤတၢ်ဘူၣ်တၢ်ဘါဒီး က့ၤကဲဒ်သိးကမျၢၢ်န့ၣ်, မၤလၢတၢ်ဘူၣ်တၢ်ဘါ, မၤဂ့ၤမၤဝါတၢ်မ့ၢ်ဂ့ၤ, မၤစီမၤဆှံတၢ်မ့ၢ်ဂ့ၤ, မၤဘူၣ်မၤဘါတၢ်မ့ၢ်ဂ့ၤ, က့ၤအိၣ်က့ၤဒ်သိးကမျၢၢ်န့ၣ်, အဝဲန့ၣ် အဝဲတကဲထီၣ်တၢ်သဘံၣ်သဘုၣ်လၢၤဘၣ် လၢခံဒူၣ်အဘၢၣ်စၢၤန့ၣ်. အဝဲန့ၣ် ပှၤကထံၣ်က့ၤရှဲရှဲလ့လ့ ဒီးပှၤတထံၣ်ကမိၣ်ထံၣ်ကမၣ် နသုလၢၤဘၣ်. နသုမ့ၢ်အိၣ်ဒီးကျိဒီးဝၣ်, နသုမ့ၢ်လဲၤအိၣ်လၢတၢ်ဘူၣ်တၢ်ဘါအလီၢ်ဘိန့ၣ် အတဖျါဃံဖျါလၤဘၣ်. ဝံၤဒီးန့ၣ် တၢ်ဘူၣ်တၢ်ဘါအလီၢ်နာ်က့န့ၣ် အတလီၤဂာ်တၢ်ဘူၣ်တၢ်ဘါအလီၢ်လၢၤဘၣ်. အဝဲဒၣ်ဟးဂီၤက့ၤလၢတၢ်ဘူၣ်တၢ်ဘါအမံၤလီၤ. အဃိန့ၣ် ဘၣ်ဆိကမိၣ်မ့ၢ်ထံတၢ်တခါန့ၣ်နီၤ. အဃိန့ၣ် အဝဲသ့ၣ်ခံဒူၣ်ဘၢၣ်စၢၤန့ၣ် အဝဲတၢ်ဂ့ၢ်ကီန့ၣ် လၢယၤတဂၤအံၤတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် အဒ်သိးဖုဘံၣ်န့ၣ် အမ့ၢ်အဲၣ်ဒိးမၤတၢ်ဘူၣ်တၢ်ဘါဒီး တဘၣ်ကး uniform ဘၣ်, တဘၣ်ဖီၣ်ကျိဘၣ်. မ့ၢ်အဲၣ်ဒိးမၤတၢ်ဘူၣ်တၢ်ဘါဒီး မၤရှဲရှဲလ့လ့ ဒီးက့ၤအိၣ်က့ၤဒ်သိးကမျၢၢ်တဂၤ. အမ့ၢ်အဲၣ်ဒိးကဲသုးအီၤဒုဒီး တဘၣ်လဲၤအိၣ်လၢတၢ်ဘူၣ်တၢ်ဘါအလီၢ်ဘၣ်. မ့ၢ်အဲၣ်ဒိးကဲသုးအီၤဒုဒီး အိၣ်လၢသုးအလီၢ်အကျဲ ဒီး တၢ်ဆၢကတီၢ်ခါန့ၣ်အီၤဒုဒီး မ့ၢ်တအဲၣ်ဒိးဒုးတၢ်ယၤတၢ်မၤနာ်က့ဒီး တဘၣ်မၤဘံဘူတၢ်လၢတၢ်ဘၢၣ်စၢၤဘၣ်. တၢ်ယအဲၣ်ဒိးတဲန့ၣ် တဘၣ်ဟးမၤဘံဘူတၢ်လၢတၢ်ဘၢၣ်စၢၤဘၣ်. မ့ၢ်တအဲၣ်ဒိးဒုးတၢ်ယၤတၢ်မၤနာ်က့ဒီး အိၣ်လၢကစၢ်လီၢ်ကစၢ်ကျဲ ဝံၤန့ၣ် တဘၣ်လဲၤအိၣ်လၢတၢ်ဘူၣ်တၢ်ဘါအလီၢ်ဘၣ်. တၢ်ဘူၣ်တၢ်ဘါန့ၣ် နကဘၣ်ပာ်ကဲ နကဘၣ်ယူးယီၣ်ပာ်ကဲ မ့ၢ်ဧါ. နမ့ၢ်လဲၤအိၣ်လၢတၢ်ဘူၣ်တၢ်ဘါအလီၢ် လၢကျိဒီးဝၣ် လၢသုးဒီးသံၣ်ဘၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် အကလဲၤဘူၣ်လဲၤဘါတၢ်နာ်က့ ကဲထီၣ်က့ၤတၢ်တံာ်တာ် ကဲထီၣ်က့ၤတၢ်ကီတၢ်ခဲ အဝဲသ့ၣ်ကဘၣ်ပျံၤဘၣ်ဖုးတၢ်အိၣ်စ့ၢ်ကီးလီၤ. အဃိန့ၣ် အဲၣ်ဒိးတဲထွဲက့ၤတၢ်ဂ့ၢ်တခါန့ၣ်ဒ်န့ၣ် နာ်က့ဒီးတမံၤတမံၤအံၤ တမ့ၢ်ပတဲဆါဘၣ် တမ့ၢ်ပထီဒါဘၣ် ဒ်သိး အဝဲဒၣ်ပှၤအါဂၤကထံၣ်ကရှဲကလ့အဂီၢ်န့ၣ် ပတဲပျးက့ၤ ဒီးပတဲနၢ်ပၢၢ်က့ၤ ဒ်န့ၣ်လီၤ. အဃိန့ၣ် အနီၢ်ကီၢ်ကီၢ်န့ၣ် တၢ်ဆၢကတီၢ်ခါန့ၣ်န့ၣ် တမ့ၢ်လၢ ပှၤကညီကဒဲကဒဲန့ၣ် ကဘၣ်ထီဒါလိာ်သး အဆၢကတီၢ်တမ့ၢ်ဘၣ်. အဝဲယက့ၤကနၣ်က့ၤလၢ အဝဲသုးခိၣ်ဆွ့အိတဲဒၣ်န့ၣ် ယကနၣ်ဖးဘၣ်ညါ. သုးခိၣ်ဆွ့အိန့ၣ် အညါဘီၣ်ဘီၣ်ဒံးလီၤ ပှၤန့ၣ် ဘၣ်သ့ၣ်အညါကဘီန့ၢ်ယၤဒံး. အဝဲတဲဝဲဒၣ်လၢ မ့မ့ၢ်အပှၤကလုာ် ဘၣ်ဃးလၢပပှၤကလုာ်ကဒဲဒဲဒီး ကဘၣ်ဒုးလိာ်ယၤလိာ်သးဒီး လ့ၤတက့ၢ် သုးခိၣ်ဆွ့အိတမၤဘၣ်. သုးခိၣ်ဆွ့အိန့ၣ် အဝဲပာ်လီၤသးလၢ အပှၤကလုာ်ကညီဖိန့ၣ် တၢ်ကရၢကရိတဒူၣ်ဂ့ၤတဒူၣ်ဂ့ၤ အဝဲ အမၤသကိးတၢ်လၢသုးခိၣ်ဆွ့အိ အဖီၣ်လိာ်သးစုလၢသုးခိၣ်ဆွ့အိ အဝဲသ့ခဲလၢာ်လီၤ. အဝဲသုးခိၣ်ဆွ့အိန့ၣ် အဝဲတခွဲးဆါသုးနီတဒူၣ်ဘၣ်. အဃိန့ၣ် ပကဘၣ်ဆိကမိၣ်မ့ၢ်ထံ ပကဲသုးခိၣ်န့ၣ် ပကဘၣ်ပာ်ပသး အဝဲ ပကဘၣ်ပာ်ပသး အဝဲခုၣ်ခုၣ်ဖိ တမ့ၢ်လၢပှၤဟဲခွဲးနၤတစဲးဒီး ဟဲ အဝဲဒၣ် ဒ်သိးကပှံၢ်ထီၣ်တၢ်ဒီး အဝဲကဃ့ဘူၣ်ပှၤညီခဲလၢာ်န့ၣ် အဝဲတမ့ၢ်ဒ်န့ၣ်ဘၣ်. တၢ်ဝဲန့ၣ် အဝဲတလီၤဂာ်ဒီး သုး အတၢ် အဝဲဒၣ်အတၢ်အိၣ်မူဘၣ်. တၢ်လၢပှၤသုးဖိန့ၣ် အဝဲ ကဘၣ်အိၣ်ဒီးတၢ်သူၣ်စူၤသးစူၤ ဒီးကဘၣ်ဆိကမိၣ်တၢ်မ့ၢ်ထီ တၢ်လၢယအဲၣ်ဒိးတဲန့ၣ်လီၤ. မၤဒီးအဝဲဒၣ်ဖုဘံၣ်န့ၣ် ပှၤလဲၤခွဲးကတၢၢ်တစဲးဖိဒ်န့ၣ် ဃ့စဲးခိးပှၤညီ တပျံၤပှၤညီနီတပှဲၤဘၣ်. ဟဲထီၣ်တဒူၣ်ဂ့ၤတဒူၣ်ဂ့ၤန့ၣ် ကယါခဲလၢာ်လီၤ. အနီၢ်ကီၢ်န့ၣ် ပကဲသုးခိၣ်မ့ၢ်ဂ့ၤ သုးဖိမ့ၢ်ဂ့ၤ ပတၢ်ပာ်သူၣ်ပာ်သးန့ၣ် တဘၣ်အိၣ်န့ၣ်န့ၣ်ဘၣ်. ပကဘၣ်ဆိကမိၣ်တၢ်မ့ၢ်လဲၢ် ပကဘၣ်ပာ်သးမ့ၢ်ထီ မ့ၢ်ဧါ. တၢ်ယအဲၣ်ဒိးတဲန့ၣ်လီၤ. အဃိန့ၣ်ဒီး မ့မ့ၢ်ကွၢ်လၢသုးက့တၢတကပၤနာ်က့န့ၣ် အခးဒုၣ်ဒါ ဒုၣ်ဒါစခါလီၤဘျုးဖျၢၣ်လံ. အဃိသတးန့ၣ် မ့ၢ်သ့မ့ၢ်ဘၣ်န့ၣ် ဖုဘံၣ်န့ၣ် အဝဲမ့ၢ်အဲၣ်ဒိးကဲသုးဟီဒုဒီး ပာ်ဖှိၣ်မၤသကိးတၢ်ဒီးသုးက့တၢ ဒီးခးသကိးဒုၣ်ဒါ. မ့ၢ်တအဲၣ်ဒိးကဲသုးဘၣ်ဒုဒီး မ့ၢ်အဲၣ်ဒိးမၤတၢ်ဘူၣ်တၢ်ဘါဒီး က့ၤကဲဒ်သိးကမျၢၢ်န့ၣ်, က့ၤကဲဒ်သိးကမျၢၢ်န့ၣ် က့ၤမၤဂ့ၤတၢ်ဘူၣ်တၢ်ဘါ အေးအေးဆေးဆေး. အဝဲန့ၣ်န့ၣ် ခံခီခံကပၤန့ၣ် တၢ်သဘံၣ်သဘုၣ်တအိၣ်လၢၤဘၣ်. ခံခီခံကပၤန့ၣ် တၢ် ရှုပ်ပေပိ တၢ်ဘံဘူတအိၣ်လၢၤဘၣ်. အဲၣ်ဒိးတဲထွဲဒ်န့ၣ် အဘၣ်မနုၤလဲၣ် ပပှၤကလုာ်ကညီဖိန့ၣ် တၢ်လၢတၢ်ဘူၣ်တၢ်ဘါသုးန့ၣ် တဘၣ်အိၣ်ဘၣ်. တၢ်ဘူၣ်တၢ်ဘါသုးမ့ၢ်အိၣ်န့ၣ် အဝဲကဲထီၣ်က့ၤတၢ်ဘံဘူစၢၤသၢ ကဲထီၣ်က့ၤတၢ်သဘံၣ်သဘုၣ် လၢကညီကဒဲကဒဲအကျါ. အဃိန့ၣ် လ့ၤတက့ၢ် တၢ်ဘူၣ်တၢ်ဘါသုးန့ၣ် တဘၣ်အိၣ်ဘၣ်, မ့ၢ်အိၣ်နာ်က့န့ၣ် တၢ်ဘူၣ်တၢ်ဘါန့ၣ် ကဘၣ်မ့ၢ်တၢ်ဘူၣ်တၢ်ဘါအ line လီၤ. သုးန့ၣ် ကဘၣ်မ့ၢ်သုးအ line လီၤ. တဘၣ်ယီၤကျဲကျီလိာ်သးဒံး, မ့ၢ်ယီၤကျဲကျီသးဘၣ်န့ၣ် အကၢ်သိးဒီး အကဲထီၣ်က့ၤတၢ်ကီတၢ်ခဲ, ကဲထီၣ်က့ၤတၢ်သဘံၣ်သဘုၣ်လၢကညီကဒဲကဒဲအကျါ, အဃိန့ၣ် ပကဘၣ်ဆိကမိၣ်မ့ၢ်ထံ ဘၣ်မနုၤလဲၣ် ပမ့ၢ်ကွၢ်အံၤလၢသုးက့ဃုတကပၤအီၤဒ်န့ၣ် သုးအဒူၣ်အထၢအိၣ်ဒီဒူၣ်, အဝဲသ့ၣ်ဖီၣ်လိာ်သးစု အဝဲသ့ၣ်မၤသကိးတၢ်သ့လီၤ. အဝဲသ့ၣ်တခွဲးဆါလိာ်သးဘၣ် နသ့ၣ်ထံးဧါ, တခွဲးဆါလိာ်သးတၢ်ဘူၣ်တၢ်ဘါဘၣ်. ဒီးအဝဲသ့ၣ်တမ့ၢ်စ့ၢ်ကီးတၢ်ဘူၣ်တၢ်ဘါအသုးဘၣ်, မ့ၢ်ဝဲဒၣ်ကမျၢၢ်အသုး, မ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်အသုး, အဃိသတးန့ၣ် အဝဲသ့ၣ်ပာ်ဝဲဒၣ် တၢ်သးတဖျၢၣ်ဃီလီၤ. အဝဲသ့ၣ်ဖီၣ်လိာ်သးစုမၤသကိးတၢ်ဒီးဒုးသကိးဒုၣ်ဒါလီၤ. အဃိန့ၣ် လၢတၢ်မၤတ့ၢ်တကပၤနာ်က့န့ၣ် သုကဘၣ်ပာ်သုသး ကၢ်သိးသုးက့ဃု, သုကဘၣ်ကွၢ်လိ, သုကဘၣ်ကွၢ်လိဒီးသုကဘၣ် မၤသကိးလၢတၢ်နၢ်ပၢၢ်လိာ်သး, မၤသကိးလၢတၢ်အဲၣ်တၢ်ကွံ. အဃိန့ၣ် ဆိကမိၣ်က့ၤတၢ်ဂ့ၢ်တခါန့ၣ်နီၤ. အဃိန့ၣ် ပမ့ၢ်ကနၣ်က့ၤလၢ ပှၤဘၣ်နီၤဒီး ကထံၣ်ကမိၣ်ထံၣ်ကမၣ်ဝဲဒၣ် အဝဲဒၣ် ကီၢ်သူလ့ၤသုးမုၢ်ဒိၣ်ကအိၣ်တနီၤက့, နာ်က့ ပှၤလၢအထံၣ်ကမိၣ်ထံၣ်ကမၣ်သုသ့ၣ်တဖၣ်နာ်က့န့ၣ် သုတဘၣ်ပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ်. ခီဖျိလၢအဝဲသ့ၣ်တၢ်ထံၣ်အိၣ်ဝဲဒၣ်ဒ်န့ၣ်ဒီး အဝဲသ့ၣ်တဲဝဲဒ်န့ၣ်လီၤ. အဝဲသ့ၣ်ကဆိၣ်သုမ့ၢ်ဂ့ၤ, ကတဲဆါသုမ့ၢ်ဂ့ၤ, ကတဲဟးဂီၤသုမ့ၢ်ဂ့ၤ, ကကိးသုလၢကရၢထီၣ်စ့မ့ၢ်ဂ့ၤန့ၣ် သုတဘၣ်ပာ်လီၤသုခိၣ်နူာ်ပူၤဘၣ်. သုတဘၣ်ဆိကမိၣ်ကမၣ်အဝဲသ့ၣ်ဘၣ်. သုကဘၣ်ပာ်သးမ့ၢ်ထီ, သုကဘၣ်ဆိကမိၣ်တၢ်မ့ၢ်အဝဲဒၣ်ထီ, ပာ်သးမ့ၢ်လဲၢ်, အိၣ်ဒီးတၢ်ဝံသးစူၤ, သုတၢ်မၤအိၣ်န့ၣ် သုကဘၣ်မၤလီၤ. ပှၤတဲဖဲလဲၣ်တဲတဲ, ပှၤဆိၣ်ဖဲလဲၣ်ဆိၣ်ဆိၣ်, တဘၣ် အဝဲဒၣ် တဘၣ်သူၣ်ဟးဂီၤသးဟးဂီၤဒံး, သုဖီၣ်လိာ်သးစု သုမၤသကိးတၢ်န့ၣ် ထံဖိကီၢ်ဖိကမျၢၢ်န့ၣ် အဝဲဒၣ်ထံၣ်ဝဲဒၣ်န့ၣ် အဝဲဒၣ်ကဲထီၣ်တၢ်ဂံၢ်တၢ်ဘါလၢထံဖိကီၢ်ဖိကမျၢၢ်အဂီၢ်ဖးဒိၣ်လံ. အဃိသတးန့ၣ် သုတၢ်မၤအိၣ်သုဘၣ်မၤလီၤ. တၢ်လၢတၢ်ပၢၢ်ဆၢန့ၣ် အဝဲဒၣ် အလီၤဂာ်ကၢ်သိးဒီးကဘီ ချံကဘီတဘ့ၣ်လၢအလဲၤတၢ်လၢပီၣ်လဲၣ်ပူၤလီၤ. အဘၣ်မနုၤလဲၣ် တၢ်လၢချံကဘီတဘ့ၣ်အလဲၤတၢ်ပီၣ်လဲၣ်ပူၤန့ၣ် အကဘၣ်ကွၢ်ဆၢၣ်မဲာ်တၢ်ဒီဒူၣ်လီၤမ့ၢ်ဧါ. ကဘၣ်ကွၢ်ဆၢၣ်မဲာ်ဒီးမူခိၣ်စူၤ ကလံၤဟဲလီဖျါမ့ၢ်ဧါ. အဃိန့ၣ် သုဆဲးလဲၤမ့ၢ်သ့ဒီး သုကဆဲးလဲၤလီၤ. ကၢ်သိးချံကဘီန့ၣ်မ့ၢ် မူခိၣ်စူၤလီဖျါကလံၤဟဲလၢပီၣ်ဆူအီၤနာ်က့န့ၣ် အဆဲးလဲၤမ့ၢ်သ့န့ၣ် အဝဲကဆဲးလဲၤလီၤ. အဆဲးလဲၤမ့ၢ်သ့လၢၤဘၣ်ဒီး အဝဲကအိၣ်တီၢ်ပာ်စၢၤ ကအိၣ်တီၢ်နာ်က့န့ၣ် တုၤလၢမ့ၢ်ကိညၢ်ထီၣ် မူခိၣ်စူၤမ့ၢ်လီၤကၢ်လီၤ ကလံၤမ့ၢ်ဟဲလီၤကၢ်လီၤဝဲဒီး အဝဲသ့ၣ်ကဆဲးလဲၤဆူညါလီၤ. ဒ်န့ၣ်အသိးလီၤ တၢ်လၢပှၤမၤတၢ်ပၢၢ်ဆၢနာ်က့ဒ်န့ၣ်လီၤ. သုကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်ဒီး ဘၣ်ဆၣ်နာ်က့ဒီး သုဆဲးလဲၤမ့ၢ်သ့ဒီး သုကဆဲးလဲၤ, ဆဲးလဲၤမ့ၢ်တသ့ဘၣ်ဒီး သုကဟံးန့ၢ်တၢ်အိၣ်ဘှံးအိၣ်သါ တကၠိၢ်တလီၢ်ဒ်န့ၣ်. အဃိန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒ်န့ၣ်. အဃိန့ၣ် တၢ်လၢ ယဲတဲသုလီၤ တၢ်ကရၢကရိတဖုဂ့ၤတဖုဂ့ၤ, အမ့ၢ်ပာ်လီၤသးလၢအကမၤန့ၢ်က့ၤထံသဘျ့ကီၢ်သဘျ့ အကဒုးန့ၢ်က့ၤထံဒုးန့ၢ်က့ၤကီၢ်န့ၣ် သုကဘၣ်ပာ်ဖှိၣ်မၤသကိးတၢ်လီၤ. သုကဘၣ်ပာ်ဖှိၣ်မၤသကိးတၢ်ဒီး သုကဘၣ်မၤသကိးဃူဃူ လဲၤသကိးဃူဃူလီၤ. အဃိန့ၣ် သုကဘၣ်ဆိကမိၣ်မ့ၢ်ထံ, ဘၣ်ဃးလၢသုးက့တၢတကပၤ တၢ်သဘံၣ်သဘုၣ် တၢ်ဂ့ၢ်ကီလၢဖုဘံၣ်ဒီး အဝဲဒၣ်သုးက့တၢတၢ်ဂ့ၢ်ကီအခါန့ၣ်အီၤဒုဒီး အဝဲဒၣ်မ့ၢ်သ့မ့ၢ်ဘၣ်န့ၣ် ပာ်ပတုာ်က့ၤအီၤ တလိၣ်မၤအါထီၣ်လၢၤဘၣ် တၢ်ခါန့ၣ်နီၤ. သုကဘၣ်ပာ်ဖှိၣ်မၤသကိးက့ၤတၢ် လၢဖုဘံၣ်တကပၤမ့ၢ်ဂ့ၤ လၢဖုသုးက့တၢတကပၤမ့ၢ်ဂ့ၤ အဝဲဒၣ် သုကဘၣ်ဂဲၤဆၢထၢၣ်ဃူဃူလီၤ. သုကဘၣ်မၤသကိးတၢ်လီၤ. သုတဘၣ်မၤဘံဘူစၢၤသၢသးလၢတၢ်ဘူၣ်တၢ်ဘါဘၣ်. တၢ်ဘူၣ်တၢ်ဘါန့ၣ် အိၣ်ဒၣ်ဝဲလၢတၢ်ဘူၣ်တၢ်ဘါအလီၢ်, သုးန့ၣ်အိၣ်ဒၣ်ဝဲလၢသုးအလီၢ်အကျဲ. မ့ၢ်အဲၣ်ဒိးကဲသုးန့ၣ်ကဲသုး, အဝဲဒၣ်လၢအိၣ်လၢသုးအလီၢ်အကျဲ, မ့ၢ်အဲၣ်ဒိးမၤတၢ်ဘူၣ်တၢ်ဘါဒီး က့ၤကဲကမျၢၢ်န့ၣ်, က့ၤကဲကမျၢၢ်ဒီးမၤလၢတၢ်ဘူၣ်တၢ်ဘါအ့စ့စ့. အဝဲန့ၣ်မ့ၢ်ကျဲလၢအဂ့ၤကတၢၢ်လီၤ. တၢ်သဘံၣ်သဘုၣ်နာ်က့တအိၣ်လၢၤဘၣ်, သုမ့ၢ်မၤဒ်န့ၣ်န့ၣ် တခီတခီနာ်က့န့ၣ် တၢ်ဂ့ၢ်ကီတအိၣ်လၢၤဘၣ်. အဃိန့ၣ် ဆိကမိၣ်က့ၤမ့ၢ်ထံ အဃိသတးန့ၣ်ဒီး သုဘၣ်ကွၢ်လိဒ်သိးသုးက့ဃုန့ၣ် တၢ်ကရၢကရိတဖုဂ့ၤတဖုဂ့ၤန့ၣ် အဝဲသ့ၣ်နၢ်ပၢၢ်လိာ်သးဖီၣ်လိာ်သးစုဒီး အဝဲသ့ၣ်ဒုးသကိးဒုၣ်ဒါလီၤ. အဃိန့ၣ် သုကဘၣ်ဟံးန့ၢ်က့ၤတၢ်မၤလိ. အဃိန့ၣ် ဖဲအဝဲဒၣ်ပှၤဝၢ်ချံအဆၢကတီၢ်န့ၣ် သုကဘၣ်ဝၢ်သကိးချံလီၤ. အဝဲဒၣ်ဘၣ်မနုၤလဲၣ် ဖဲလၢပှၤဝၢ်ချံအဆၢကတီၢ်န့ၣ် သုမ့ၢ်တဝၢ်ချံဘၣ်န့ၣ် အဝဲဒၣ် ပှၤလၢအဝၢ်တၢ်ဒူၣ်န့ၣ် ဝၢ်လဲၤလိာ်, လၢတဝၢ်ဘၣ်ဒူၣ်န့ၣ် တဝၢ်နီတစဲးဘၣ်, တသ့ဘၣ်. ဘၣ်မနုၤလဲၣ် တၢ်လၢမူခိၣ်စူၤကလံၤဟဲလီဖျါတၢ်ဘီဒုန့ၣ် ချံန့ၣ် အဝဲ နမ့ၢ်ဝၢ်သကိးဃူဃူမး အဝဲ ကလဲၤဝဲလၢ ကလဲၤထီၣ်ဆူမဲာ်ညါန့ၣ် အဝဲကလဲၤလၢ ဆူမဲာ်ညါန့ၣ် ကလဲၤဝဲကသ့မး. ဖဲ ဖဲလၢမူခိၣ်စူၤကလံၤဟဲလီၤဖျးဆၢကတီၢ် သုမ့ၢ်တဝၢ်တကိးချံဃူဃူဘၣ်န့ၣ် အဝဲဒၣ် အဘၣ်ဒိဘၣ်ထံးက့ၤ အဝဲဒၣ် ပှၤလၢအဝၢ်တၢ်ဒူၣ်န့ၣ် အကဘၣ်ဒိဘၣ်ထံးက့ၤမး လၢပှၤလၢအတဝၢ်တၢ်ဒူၣ်ဘၣ်ဒီး ကမံလၢချံပူၤဒီး ကမံဒီယုၢ်ဒီး ပှၤကိးက့ၤဆၢထၢၣ်ဒီးတက့ၤဆၢထၢၣ်ဘၣ်, ပှၤခွဲးကပၤဒီးတက့ၤဆၢထၢၣ်ဘၣ်, ပှၤခွဲးတံၢ်လဲၤလိာ်နာ်က့န့ၣ် တကနၣ်ဃုာ်တၢ်ဘၣ်, မၤဒ်န့ၣ်တက့ၢ်. ဖဲလၢပှၤဝၢ်ချံဆၢကတီၢ်န့ၣ် သုကဘၣ်ဝၢ်တကိးဃူဃူ, တုၤလၢချံမ့ၢ်လီၤတကျၢၢ်မး သုကဂဲၤဆၢထၢၣ်ဝၢ်ဒီး စဲးခံလံအဃိန့ၣ်, ဖဲလၢပှၤဝၢ်ချံဆၢကတီၢ်န့ၣ် သုဂဲၤဆၢထၢၣ်ဝၢ်တကိးဃူဃူ, ဒီးလဲၤတကိးဃူဃူ တုၤလၢသုမၤန့ၢ်က့ၤ တၢ်မၤနၢၤဖိတၢၢ် အဲၣ်ဒိးတဲဒ်န့ၣ်လီၤ. အိၣ်ဆူၣ်အိၣ်ချ့တၢ်ဘျုး.